အဘျုးအဖှိၣ်လီၤ. လၢကၠိမုၢ်နံၤအဂီၢ် ပၢ်ပၢ်ကၠိခိၣ်ဒိၣ် အဝဲဟဲဒီး အိၣ်သကိးပှၤ ဒီးကဟ့ၣ်ဂံၢ်ဟ့ၣ်ဘါပှၤလီၤမး. အဃိဒီးပစံးဘျုးဘၣ်အီၤလၢအဝဲဟဲအိၣ်သကိးပှၤ ဒီးကဟ့ၣ်ဂံၢ်ဟ့ၣ်ဘါပှၤအဃိလီၤ. ပသရၣ်ဒိၣ် ဒေါက်တာဖျါစိမး ကိးသးပၠိၣ်ယွၤဂ့ၢ်ပီညါ Seminary ကၠိခိၣ်န့ၣ်လီၤ. ပဟ့ၣ်လီၤတၢ်ဆၢကတီၢ်လၢပသရၣ်ဒိၣ်အစုပူၤလၢလၢပှဲၤပှဲၤလီၤ. တၢ်ဘျုးဒိၣ်မးလီၤ. ဆၢကတီၢ်ဒ်ယစံးဘျုးကစၢ်ယွၤ လၢအဘျုးအဖှိၣ်အတၢ်ဆိၣ်ဂ့ၤအဃိလီၤ. ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤအဃိဒီး အဒိးန့ၢ်ဘၣ်တၢ်ခွဲးတၢ်ယာ်လၢကဟဲဘၣ်ဖဲအံၤန့ၣ် လါကၠွ ခီနွံနွံန့ၣ် အဝဲန့ၣ်မ့မ့ၢ်လၢပကီၢ်လံာ်စီဆှံကၠိဒု ပအိၣ်ဒီးပကၠိအမုၢ်နံၤ ဒီးတနံၤအံၤန့ၣ် ကၠိအမုၢ်နံၤန့ၣ် လီၤလၢသးပီကဝီၤ, သးပီကဝီၤတၢ်အိၣ်ဖှိၣ်သ့ၣ်တဖၣ်, ဒီးသရၣ်မုၣ်ရိစလ့သံကွၢ်ယၤတနံၤအံၤ နကလဲၤဖဲလဲၣ်. ဒီးယတဲပကလဲၤ လၢခါဘူဘူၣ်န့ၣ် ခါဘူဘူၣ်စံးတၢ်န့ၣ် ဒိသးပီ, တဲမ့ၢ်သးပီန့ၣ် ပှၤလဲၤအံၤဒီးလဲၤဖဲပသံၣ်န့ၣ်, ပသံၣ်ယါန့ၣ်ပူၤဘူၣ်န့ၣ်မး ယတဲ ယအၢၣ်လီၤဒီး ဟဲဘၣ်ဖဲအံၤ, လၢတၢ်ဆိကတၢၢ်န့ၣ် အိၣ်ဒၣ်တၢ်စံးဘျုးစံးဖှိၣ်လီၤ. နီၢ်နီၢ်န့ၣ် မ့မ့ၢ်လၢတၢ်ရဲၣ်တၢ်ကျဲၤ အယါဃီန့ၣ် လံာ်စီဆှံကၠိအမုၢ်နံၤန့ၣ် လဲၤဒၣ်ဆူသးပီ, တနံၣ်န့ၣ်တကဝီၤ တနံၣ်တကဝီၤ, ဘၣ်ဆၣ်ဒီးပဘၣ်စံးဘျုးလၢ ပသံၣ်တၢ်အိၣ်ဖှိၣ်န့ၣ် ကိးနံၣ်ဒဲး အဝဲသ့ၣ်ဟ့ၣ်ပှၤတၢ်ခွဲးတၢ်ယာ်လၢပကဟဲ ရ့လိာ်မုာ်လိာ်ဘၣ်ပသးဖဲအံၤအဃိန့ၣ် ယစံးဘျုးဘၣ်က့ၤ တၢ်အိၣ်ဖှိၣ်သရၣ်သ့ၣ်တဖၣ်, တၢ်အိၣ်ဖှိၣ်ခိၣ်နၢ်သူၣ်ဆ့သးပှၢ်, တၢ်အိၣ်ဖှိၣ်ဖိခဲလၢာ် လၢသုဟ့ၣ်ပှၤတၢ်ခွဲးတၢ်ယာ် သုတူၢ်လိာ်မုာ်ပှၤအဃိန့ၣ်လီၤ. ဒီးအဂၤတခါဘၣ်စံးဘျုးစံးဖှိၣ်က့ၤ ပတၢ်အိၣ်ဖှိၣ်သ့ၣ်တဖၣ်လီၤ. သုဆီၣ်ထွဲ ပကၠိလၢတၢ်မၤဘူၣ်မၤတီၢ်သ့ၣ်တဖၣ် အါမး လၢခိထၣ်သ့ၣ်တဖၣ်, အဃိဒီးပကၠိတၢ်လဲၤတရံးသးဘၣ်ဘျီးဘၣ်ဒါဘၣ်လီၢ်ဘၣ်စး ခဲလၢာ်ခဲဆ့လီၤ. မ့မ့ၢ်လၢပသံၣ်တၢ်အိၣ်ဖှိၣ်န့ၣ် တမ့ၢ်ထဲတၢ်မၤဘူၣ်မၤတီၢ် မ့ၢ်လၢတၢ်ဂံၢ်ဘါ, မ်ပသရၣ်ဒိၣ် ဒေါက်တာလင်းကယၤန့ၣ် မ့ၢ်တုၤလၢဆၢကတီၢ်ခဲအံၤန့ၣ် အဝဲလဲၤမၤစၢၤ ပလံာ်စီဆှံကၠိ လၢတၢ်သိၣ်လိနဲၣ်လိအဃိဒီး စံးဘျုးဘၣ်အီၤဒိၣ်မးလီၤ. အဝဲအံၤန့ၣ်တဲဝဲလၢ နသူယၤအဃိ ယစံးဘျုးနၤလဲၣ်, နီၢ်နီၢ်ဃီန့ၣ် ဘၣ်စံးဘျုးအီၤဃီ, အဝဲအိၣ်ဒီးတၢ်သူၣ်အိၣ်သးအိၣ်ဘၣ်ပကၠိမး အဝဲ ဟ့ၣ်လီၤတၢ်ဆၢတၢ်ကတီၢ်မး, အဃိဒီးစံးဘျုးဘၣ်အီၤဒိၣ်မးန့ၣ်လီၤ. ဒီးလၢဆၢကတီၢ်ခဲအံၤစ့ၢ်ကီးန့ၣ် မ့မ့ၢ်လံာ်စီဆှံကၠိ အမုၢ်နံၤနာ်သက့န့ၣ် လံာ်စီဆှံကၠိအမုၢ်နံၤတၢ်ကစီၣ်ဒုန့ၣ် ပှၤကွဲးအိၣ်, ဘၣ်ဆၣ်န့ၣ်တနံၤန့ၣ် ဒ်ပသ့ၣ်ညါအသိးဒီး ပတၢ်အိၣ်ဖှိၣ်အိၣ်ဒီး အတၢ်စံးဘျုးစံးဖှိၣ် အတၢ်ရဲၣ်တၢ်ကျဲၤအဃိန့ၣ် ယဲယကစံးကတိၤအါဘၣ်ဃးဒီးတၢ်စံးဘျုးစံးဖှိၣ်အဂ့ၢ်အကျိၤလီၤ. မ်တၢ်ဂ့ၢ်ဖိယိယိ လၢပတဲန့ၢ်ကၢ် မ့ၢ်ဒၣ် တၢ်ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. မ်တၢ်ဂ့ၢ်အခိၣ်တီဒုအါအိၣ်ဒၣ်စံးဘျုးယွၤဒီး လဲၤဆူညါလီၤ. မ်လံာ်စီဆှံ မုၢ်ကၢၢ်လၢ တၢ်ဘၣ်ထွဲသ့ၣ်တဖၣ် အဖီခိၣ်ဒီး မ်ဖဲန့ၣ် ယပာ်လီၤလၢစံးဘျုးယွၤဒီး လဲၤဆူညါလီၤ. မ်တၢ်စံးဘျုးစံးဖှိၣ် မ်တုၤပမၤတၢ်စံးဘျုးစံးဖှိၣ်န့ၣ် တၢ်အပာ်ဖျါထီၣ်တၢ်မနုၤလဲၣ်. မ်တၢတခါန့ၣ် ပှၤကွဲးဒၣ်တဲဝဲလၢ the act of giving thanks မ့ၢ်တၢ်ဟူးတၢ်ဂဲၤလၢအပာ်ဖျါထီၣ်တၢ်စံးဘျုးလီၤ. တၢ်ခံမံၤတမံၤန့ၣ် မ့ၢ်တၢ်ထုကဖၣ်လၢအလီၣ်ဖျါထီၣ်တၢ်စံးဘျုး. သၢခါတခါန့ၣ် မ့ၢ်တၢ်တူၢ်လိာ်ဒီး မ့ၢ်တၢ်ပာ်ဖျါထီၣ်ကစၢ်ယွၤအတၢ်ဂ့ၤတၢ်ဝါလၢပှၤအါဂၤအမဲာ်ညါလီၤ. မုၢ်ကၢၢ်န့ၣ် ပမ့ၢ်ကနၣ်ပသရၣ်ဒိၣ် ဒေါက်တာ ဝါထူအတၢ်ပာ်ဖျါန့ၣ် အဝဲမ့ၢ်တၢ်လၢ အလဲၤဘၣ်ဘျီးဘၣ်ဒါလီၤ. ဘၣ်မနုၤအဃိလဲၣ်န့ၣ် ကစၢ်ယွၤအတၢ်ဂ့ၤတၢ်ဝါ မ့ၢ်ကစၢ်ယွၤအဘျုးအဖှိၣ်လၢအဘၣ်တၢ်အိၣ်ဖှိၣ် တကတီၢ်နၣ်ရံၣ်န့ၣ် ပပာ်ဖျါထီၣ်က့ၤလၢ ပှၤအါဂၤအမဲာ်ညါန့ၣ်လီၤ. တၢ်အဂၤတခါန့ၣ် တၢ်စံးဘျုးစံးဖှိၣ်မ့ၢ်တၢ်လၢအတြီဆၢကွံာ်တၢ်ကဒူးကဒ့ၣ်တၢ် တၢ်ကအုကစွါလီၤ. မ်တုၤပမၤတၢ်စံးဘျုးစံးဖှိၣ်န့ၣ် အဝဲန့ၣ် ပတကဒူးကဒ့ၣ်တၢ်လၢၤ မ်ပတကအုကစွါလၢၤ. တၢ်ယဲၢ်ခါတခါန့ၣ် တၢ်စံးဘျုးစံးဖှိၣ်ဒုးအိၣ်ထီၣ်တၢ်ထံၣ်လၢအဂ့ၤတကပၤ လၢတၢ်အိၣ်မူအဖီခိၣ်လီၤ. မ်လၢပတၢ်ဖံးတၢ်မၤပတၢ်အိၣ်မူအဖီခိၣ် အဝဲတုၤပစံးဘျုးစံးဖှိၣ်ကစၢ်ယွၤန့ၣ် မ့ၢ်တၢ်လၢအဒုးအိၣ်ထီၣ်တၢ်ထံၣ်လၢအဂ့ၤတကပၤ. မ်တနံၤန့ၣ် တၢ်အိၣ်ဖှိၣ်လၢကသူၣ်ထီၣ် မ်ကဒိးန့ၢ်ဘၣ်တၢ်ခွဲးတၢ်ယာ်လၢတၢ်ဘှီထီၣ်သရိာ်န့ၣ် မ်ဘၣ်လဲၤဘၣ်ခီဝဲနွံနံၣ်ညါန့ၣ်, နွံနံၣ်စိဒီးန့ၣ် တဘျီဘျီဒုန့ၣ် ပသးဟးဂီၤသ့ၣ်သ့ၣ်မး ဘၣ်ဆၣ်န့ၣ် မ်ဖဲအံၤန့ၣ် တကတီၢ်နၣ်ရံၣ်န့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်မး အဃိန့ၣ် တၢ်စံးဘျုးစံးဖှိၣ်ဝဲ ဒုးထံၣ်ထီၣ်က့ၤပှၤတၢ်လၢအဂ့ၤတကပၤန့ၣ်လီၤ. တၢ်ဃုမံၤတမံၤအံၤန့ၣ် တၢ်စံးဘျုးစံးဖှိၣ်မ့ၢ်တၢ်ကွဲမုာ်တၢ်သူၣ်ခုသးခုလၢ ကဟဲအိၣ်ဆိးလၢပသးပူၤလီၤ. မ်တုၤပစံးဘျုးစံးဖှိၣ်တၢ်န့ၣ် တၢ်သူၣ်အုးသးအုးတအိၣ်လၢပဂီၢ်, မ်အဝဲန့ၣ်တၢ်သူၣ်ခုသးခု ကအိၣ်လၢပသးပူၤန့ၣ်လီၤ. သရၣ်ဖးဒိၣ် Dietrich Bonhoeffer တဲဝဲလၢ ထဲဒၣ်တၢ်စံးဘျုးစံးဖှိၣ်ဟ့ၣ်ထီၣ်တၢ်အိၣ်မူလၢအလုၢ်ဒိၣ်ပှ့ၤဒိၣ်န့ၣ်လီၤ. မ်တဲဝဲ It is only with gratitude that life becomes rich. ပဝဲပှၤခရံာ်ဖိသ့ၣ်တဖၣ်န့ၣ် အဝဲတၢ်စံးဘျုးစံးဖှိၣ်ဒုန့ၣ်မ့ၢ်ဒၣ် တၢ်လၢပဘၣ်မၤအီၤန့ၣ်လီၤ. အဃိဒီးပကဘၣ်သ့ဘျုး သ့စံးဘျုးစံးဖှိၣ်တၢ်လီၤ. 1 သ့းစၤလနံ 5 အဆၢဖိ 18 န့ၣ် တဲဝဲလၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်, အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. မ်ပကဘၣ်စံးဘျုးစံးထီၣ်ပတြၢၤယွၤလၢတၢ်ကိးမံၤဒဲးအပူၤလီၤ. မ်လၢတၢ်ကိးမံၤဒဲး. အဃိန့ၣ်တၢ်တၢတခါန့ၣ် စံးဘျုးယွၤလၢတၢ်ကီတၢ်ခဲအဃိ ထါစံးထီၣ်ပတြၢၤ 107 အဆၢဖိ 8 တဲဝဲ, မ်ပှၤစံးထီၣ်ပတြၢၤယွၤလၢအဘျုးအဖှိၣ်အဃိ, ဒီးအတၢ်မၤလီၤလးလၢပှၤကညီဖိအဂီၢ်အဃိတက့ၢ်. မ်တဘျီဘျီန့ၣ် ပဘၣ်စံးဘျုးစံးဖှိၣ်ကစၢ်ယွၤလၢတၢ်ကီတၢ်ခဲအဃိန့ၣ်အိၣ်. မ်ပှၤကွဲးတၢ်အဒိအတဲာ်ဖိတခါမး အဝဲန့ၣ်ပှၤကွဲးအ version အိၣ်မျိုးမျိုး, ဘၣ်ဆၣ်န့ၣ် အဝဲန့ၣ်တၢ်အဒိအတဲာ်မး တၢ်လၢယဖးဘၣ်လၢအ version တခါန့ၣ်မ့ၢ်ဒ်လီၤ. မ်ပှၤတံၤသကိးဆံးဂၤန့ၣ် အဝဲသ့ၣ်လဲၤတၢ်လၢပှၢ်ပူၤ, မ်လဲၤတၢ်လၢပှၢ်ပူၤဒီး တုၤလၢတၢ်လီၢ်တတီၤန့ၣ် ထံၣ်လၢကနဲတထၢ, မ်ကနဲတထၢန့ၣ်အိၣ်လၢသ့ၣ်ဒ့လိၤ, ဒီးတံၤသကိးတဂၤန့ၣ် တဲဒ်အံၤ, ယဘၣ်ထီၣ်ကျီကနဲဝဲန့ၣ်ဧါ. ဒီးတံၤသကိးဂၤတဂၤတဲ ကီးနမ့ၢ်ကျီဒီးနကျီန့ၣ်, ဖဲန့ၣ်အဝဲထီၣ်ကျီလီၤ. မ်အဝဲကျီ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 ဒီးကျီဘၣ်လၢအစုမုၢ်ကျၢၢ်ဒီးအစုမုၢ်ကျၢၢ်တဲာ်လီၤ. ဖဲန့ၣ်အဝဲကွၢ်လီၤဒၣ်လၢတံၤသကိးလၢအိၣ်လၢသ့ၣ်ခီၣ်ထံးန့ၣ် တဲဝဲ သူငယ်ချင်း, ကျီဘၣ်လၢစုမုၢ်ကျၢၢ် စုမုၢ်ကျၢၢ်တဲာ်အံၤ. အတံၤသကိးလၢအိၣ်လၢသ့ၣ်ခီၣ်ထံးတဂၤတဲဝဲ ကစၢ်ယွၤအဘျုးအဖှိၣ်လီၤ. အစုအီၤထီၣ်တဲာ်အံၤ ဘၣ်ဆၣ်န့ၣ် အဝဲတဲဝဲလၢကစၢ်ယွၤအဘျုးအဖှိၣ်လီၤဒီး ပှၤလၢအိၣ်လၢသ့ၣ်ဆံးလိတဂၤတတဲမနုၤမးအီၤ, မ်အဝဲတကျီဝဲလၢၤ မ်တဆဲးကျီကနဲအထၢတၢ်ဒ့ဝဲန့ၣ်လီၤ. အဝဲဟဲက့ၤလီၤဆူ အန့ၣ်သ့ၣ်ခီၣ်ထံးဒီး အဝဲဘိၣ်ထီၣ်အစုဖိဒီးလဲၤတၢ်လီၤ. မ်လဲၤကဒီးဆူပှၢ်ပူၤန့ၣ် တယံာ်တမီၢ်န့ၣ် အတံၤသကိးလၢအစုတတဲာ် အစုတကျီဘၣ်အစုတဂၤအီၤန့ၣ် အခီၣ်တလံာ်, အခီၣ်တလံာ်လၢလီၤဆူတြီလာ်, မ့ၢ်လၢအဝဲလဲၤဘၣ်ဘျးလၢသ့ၣ်တဒ့အဃိဒီး အဝဲတတုၤဆူတြီလာ်ဖးလၢ် အိၣ်ဘျးတီၢ်သးဖဲတၢ်ခၢၣ်သး တၢလၢတၢလၢ. ဖဲန့ၣ်န့ၣ် တံၤသကိးလၢလီၤတဲာ်တဂၤန့ၣ် ကွၢ်ထီၣ်တၢ်ဆူအတံၤသကိးလၢတၢ်ဖီခိၣ်တဲဝဲ, အတံၤသကိးဧၢ, လီၤတဲာ်လၢတြီလာ်အံၤနၤ. အတံၤသကိးတဂၤအံၤအီၤန့ၣ် အိၣ်ဒၣ်အတၢ်ကျဲးစၢးဆံးအီၤ, အဝဲတဲဝဲကစၢ်ယွၤအဘျုးအဖှိၣ်လီၤ. ဒီးအဝဲတထုးလီၤသူငယ်ချင်းဝဲန့ၣ် အဝဲဆဲးလဲၤကဒီးတၢ်ဆူညါ တဲဒၣ်. ဒီးလဲၤတုၤဆူညါအီၤန့ၣ် ထံၣ်လၢပှၤရၢၢ်ပှၤစၢၤတဖု, မ်လူၢ်ယဲတဖုန့ၣ် ဟးဖီၣ်ပှၤကညီလၢကက့ၤလုၢ်ထီၣ်ပာ်ထီၣ်တၢ်လၢအဝဲသ့ၣ်အပှဲၤအဂီၢ်. ဖဲန့ၣ်န့ၣ် ပှၤတဂၤအံၤဘၣ်တၢ်ဖီၣ်န့ၢ်အီၤဒီး ဘၣ်တၢ်က့ၤစိာ်အီၤဆူ အန့ၣ် လူၢ်ယဲအခိၣ်အအိၣ်န့ၣ်. ဖဲန့ၣ်တုၤလၢန့ၣ်အီၤန့ၣ် ပှၤရၢၢ်ပှၤစၢၤ ပတဲလူၢ်ယဲအခိၣ်အီၤသံကွၢ်အီၤ, ပှၤလၢသုအယ့ဖီၣ်တဂၤန့ၣ် မ့ၢ်အက့ၢ်အဂီၤလၢပှဲၤဝဲ အအင်္ဂါရ စုံရဲ့လား. ဖဲန့ၣ်န့ၣ် အဝဲသ့ၣ်ကွၢ်ဝဲကွၢ်ဝဲကွၢ်ဝဲဒီး တဲအပှၤအခိၣ်န့ၣ် အက့ၢ်အဂီၤလၢပှဲၤခဲလၢာ်လီၤ. ထဲဒၣ်တမံၤ အစုမုၢ်ကျၢၢ်ဝဲန့ၣ်တဲာ်ဒၣ်ခဲအံၤလီၤ. အသွံၣ်ဒီးတဆီဒံးဧိၤ. ဖဲန့ၣ်န့ၣ် လူၢ်ယဲခေါင်းဆောင်တဲဒ်အံၤ, ပလုၢ်ထီၣ်လၢပတၢ် ပမူပပှဲၤတဘျီအံၤတသ့လၢၤ. ဘၣ်မနုၤအဃိလဲၣ်န့ၣ် စုမုၢ်ကျၢၢ်လၢအိၣ်ဒၣ်က့ၢ်ဂီၤတခါအဃိန့ၣ် ပှၤတဂၤအံၤန့ၣ် ပလုၢ်ထီၣ်တသ့ ပျဲလီၤကွံာ်. ဖဲန့ၣ် ပှၤတဂၤအံၤသ့ၣ်နီၣ်ယဲအတံၤသကိး အတၢ်ကတိၤဖဲအဝဲကျီဘၣ်အစုန့ၣ် ကစၢ်ယွၤအဘျုးအဖှိၣ်လီၤ. ဖဲန့ၣ်န့ၣ် အဝဲဟဲက့ၤ, ဟဲက့ၤတုၤလၢအတံၤသကိးအိၣ်ဒီး ဟဲက့ၤထုးထီၣ်အံၤဝဲလၢတြီလာ်. ဖဲန့ၣ်အတံၤသကိးလၢ လီၤလၢတြီလာ်တဂၤအံၤ တၢ်တဲအီၤ ယဲစ့ၢ်ကီးန့ၣ် ကစၢ်ယွၤအဘျုးအဖှိၣ်လီၤ. ပမ့ၢ်လဲၤတၢ် 10 ဂၤမး နမ့ၢ်ထုးထီၣ်ယၤ ပမ့ၢ်လဲၤတၢ် 10 ဂၤန့ၣ် ပှၤကက့ၤဖီၣ်ဝဲ 10 ဂၤ, နဲအီၤန့ၣ်မ့ၢ်လၢနစုတဲာ်အဃိန့ၣ် နဲအီၤနကပူၤဖျဲး, မ့မ့ၢ်မ့ၢ်လၢယစုတတဲာ်အဃိန့ၣ် ဘၣ်သ့ၣ်သ့ၣ်န့ၣ် ယကဘၣ်တၢ်လုၢ်ထီၣ်ယၤလီၤ. အဃိန့ၣ်တဘျီဘျီန့ၣ် ပဘၣ်စံးဘျုးစံးဖှိၣ် စံးထီၣ်ပတြၢၤကစၢ်ယွၤလၢတၢ်ကီတၢ်ခဲအဃိစ့ၢ်ကီးန့ၣ်လီၤ. တၢ်လၢတၢ်ကီတၢ်ခဲန့ၣ် အဝဲပဟးဆှဲးတန့ၢ်နီတဂၤအီၤ. R.W. Emerson အဝဲတဲဝဲဒ်အံၤ, As long as there is life, there is danger. ပတၢ်အိၣ်မူစးထီၣ်ဒီးတၢ်ကီတၢ်ခဲအိၣ်ထီၣ်ဝဲဒၣ်န့ၣ်လီၤ. ပကစၢ်ခရံာ်နီၢ်ကစၢ်ဒၣ်ဝဲတဲဝဲဖဲယိၤဟၣ် 16 အဆၢဖိ 33 န့ၣ်, လၢဟီၣ်ခိၣ်အံၤသုကဘၣ်တၢ်ဖီၣ်လီၤ. ခီပညီန့ၣ် တၢ်ကီတၢ်ခဲဒီးပှၤကညီဝဲန့ၣ် ပနီၤဖးအီၤတသ့ဘၣ်. တုၤပကဲထီၣ်ပှၤကညီ တုၤပကဲထီၣ်ပှၤခရံာ်ဖိန့ၣ် တၢ်ကီတၢ်ခဲကအိၣ်ဝဲဒၣ်န့ၣ်လီၤ. မ့ၢ်က Dietrich Bonhoeffer န့ၣ် အဝဲတဲဝဲလၢ တုၤကစၢ်ခရံာ်ကိးပှၤတဂၤဂၤလံန့ၣ် အဝဲကွဲမုာ်ဝဲလၢ ဟဲဒီးသံတက့ၢ်. ခီပညီန့ၣ် တုၤပကဲထီၣ်ပှၤခရံာ်ဖိန့ၣ် အဝဲတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်န့ၣ် ကအိၣ်ဝဲသပှၢ်ကတၢၢ်လီၤ. ဘၣ်ဆၣ်ဒီးတၢ်ကီတၢ်ခဲတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤန့ၣ် တမ့ၢ်လၢကဟဲမၤဟးဂီၤပှၤမး. တၢ်ကွဲးတခါန့ၣ်တဲဝဲလၢ တၢ်ကီတၢ်ခဲဟဲဆူနတၢ်အိၣ်မူပူၤ တမ့ၢ်ဒ်သိးကမၤဟးဂီၤနၤအဂီၢ်ဘၣ်. မ့ၢ်ဒ်သိးကမၤစၢၤနၤလၢ ဒ်သိးနကသ့ၣ်ညါလၢနအိၣ်ဒီးနဂံၢ်နဘါခူသူၣ်, နတၢ်သ့တၢ်ဘၣ်ခူသူၣ်န့ၣ်လီၤ. အဝဲအံၤန့ၣ် ပှၤကွဲးတၢ်တဂၤန့ၣ် မ်ယဖးဘၣ်, ကွဲးဝဲ Superman သရုပ်ဆောင် လၢကိးဝဲအမံၤလၢ Christopher Reeve, Christopher Reeve န့ၣ် တဲဝဲလၢအဝဲလီၤတဲာ်လၢကသ့ၣ်လိၤ, လီၤတဲာ်လၢကသ့ၣ်လိၤဒီးအဝဲ အောက်တပိုင်း သံလီၤ. မ်လၢအခံတကပၤန့ၣ်သံအဃိန့ၣ် အဝဲလဲၤက့ၤလၢအခီၣ်တသ့လၢၤ, အဝဲဘၣ်လဲၤဝဲလၢ wheelchair, မ်မ့ၢ်လဲၤဒၣ်က့ဒီးဘၣ်လဲၤလၢ wheelchair, ဒီးအမါအီၤန့ၣ်ဘၣ်နီၢ်န့ၢ်အီၤသိလ့ၣ်, ဒီးမ့ၢ်ဟးကသုၣ်ကသးဒ်န့ၣ်န့ၣ် အဝဲ အမါဘၣ်နီၢ်န့ၢ်အီၤသိလ့ၣ်. အဃိန့ၣ်တဘျီန့ၣ် ဖဲအဝဲသ့ၣ်လဲၤတၢ် တၢ်လီၢ်တတီၤအဆၢကတီၢ်န့ၣ် ကျဲဒၣ်အိၣ်ထဲအကွ့ၢ်ကီး, အကွ့ၢ်ကီးအါအဃိန့ၣ် အဝဲမ့ၢ်ကလဲၤတုၤလၢတၢ်မဲာ်ညါတဘီန့ၣ် ဖဲန့ၣ်န့ၣ် signboard မ်ပှၤကွဲးဒီးကွဲးလၢ ပယီၤကျိာ်စ့ၢ် ကုလၢကျဲကွဲးဒဲးမး, လၢ တဲဝဲ ရှေ့တွင်လမ်းကွေ့ရှိသည်, ဒီးဖဲန့ၣ်န့ၣ် လဲၤလဲၤလဲၤကွ့ၢ်, ကွ့ၢ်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  လဲၤတုၤတၢ်လီၢ်တတီၤဧါဒီး ရှေ့တွင်လမ်းကွေ့ရှိသည်, မ်လဲၤတခါဝံၤတခါ ရှေ့တွင်လမ်းကွေ့ရှိသည်. အဃိန့ၣ် Christopher Reeve အတၢ်ဝဲန့ၣ် ကဲထီၣ်ယတၢ်ဂံၢ်တၢ်ဘါလၢအဂီၢ်, ယတၢ်အိၣ်မူတကတၢၢ်ဒံးအိၣ်ဒၣ်လမ်းကွေ့လီၤ, ကဘၣ်ကွ့ၢ်ဝဲ. အဃိန့ၣ် အဝဲစးထီၣ်ကွဲးက့ၤလံာ်, အဝဲစးထီၣ်ကွဲးက့ၤလံာ်ဒီး မၤန့ၢ်က့ၤအမံၤမး, လံာ်လၢအကွဲးဝဲဒ်သိး Stay Me ဒီး Nothing is Impossible ဒီးန့ၣ် ကတဲမးလၢ ကဲထီၣ်လံာ်လၢ ပှၤဘၣ်သူၣ်ဘၣ်သးအါမးန့ၣ်လီၤ. အဃိဒီး ပဘၣ်စံးဘျုးအီၤလီၤ. တဘျီဘျီန့ၣ် တၢ်ကီတၢ်ခဲသ့ၣ်တဖၣ်အဃိဒီး ပဘၣ်စံးဘျုးကစၢ်ယွၤလီၤ. မ်တၢ်ခံမံၤတမံၤဧါန့ၣ် ပဘၣ်စံးဘျုးကစၢ်ယွၤလၢတၢ်ခွဲးတၢ်ယာ်အဃိလီၤ. မ်တၢ်ကွဲးဖိတခါတဲဝဲဒ်အံၤ, Opportunities lies within challenges. တၢ်ခွဲးတၢ်ယာ်သူၣ်လီၤအသးလၢတၢ်ဒါတဖၣ်အပူၤန့ၣ်လီၤ. ဒီးအဂၤတခါတဲဝဲလၢ Every difficulty carries a seed of opportunity. မ်တၢ်ကီတၢ်ခဲတမံၤဘၣ်တမံၤမး, တၢ်ကီတၢ်ခဲကိးခါဒဲးန့ၣ် ဟဲစိာ်တၢ်ခွဲးတၢ်ယာ်အချံတဖျၢၣ်ဖျၢၣ်န့ၣ်လီၤ. ပကသ့ၣ်နီၣ်ထီၣ်ယဲစီၤပီလူး, မ်စီၤပီလူးန့ၣ် အဝဲဘၣ်ကွၢ်ဆၢၣ်မဲာ်တၢ်ဒ်အမ့ၢ် ဘၣ်တၢ်ထၢနုာ်အီၤလၢဃိာ်ပူၤ, ကဘီဟးဂီၤ, ဘၣ်တၢ်မၤဆူၣ်မၤဆါအီၤဘၣ်ဆၣ် မ်အဝဲထံၣ် တၢ်ကီတၢ်ခဲသ့ၣ်တဖၣ်အံၤ ဒ်အမ့ၢ်တၢ်ခွဲးတၢ်ယာ်တခါလၢတၢ်သးခုကစီၣ်ကဒိၣ်ထီၣ်အဂီၢ်န့ၣ်လီၤ. ဖံလံးပံးအဆၢဒိၣ် 1:12 န့ၣ် အဝဲကွဲးဝဲဒ်အံၤ, ဒီပုၢ်သ့ၣ်ဝဲၢ်သ့ၣ်ဧၢ, ယသးအိၣ်လၢသုကသ့ၣ်ညါလၢ တၢ်မၤအသးလၢယၤအံၤ ကဲထီၣ်ကဒါက့ၤလံလၢတၢ်မၤစၢၤတၢ်သးခုကစီၣ်လံ. Susan Shazin မ်အဝဲအမဲရကၤအပှၤကွဲးလံာ် မ်အဝဲတဲဝဲဒ်အံၤလီၤ. မ်အတၢ်ကတိၤဖိတခါန့ၣ် မ်ပာ်ဖျါထီၣ် မ်ဖဲန့ၣ် ပှၤပာ်ပၠးယၤလၢပယီၤကျိာ်တဲဝဲဒ်အံၤ, အောင်မြင်သူတို့သည် သူတို့အလုပ်ပြုတ်ကျသည် အပယ်ခံရသည် သူတို့၏ကုမ္ပဏီပျက်သွားသည် သူတို့ရဲ့အကြံအစည်အချည်းနှီးဖြစ်သွားရသည် သို့သော် သူတို့သည် ယင်းအခက်အခဲဒုက္ခများကို အခြေခံပြီးလျှင် ယင်းသို့သောပြောင်းလဲမှုမှ အခွင့်အလမ်းများကို ဖော်ထုတ်ကြသည်. တၢ်ကီတၢ်ခဲန့ၣ် အိၣ်လီၤ မ်တဘျီဘျီန့ၣ် တုၤဒၣ်လဲာ် company ပြုတ်ကအိၣ်မး ပှၤတကနၣ်ဃုာ်ဘၣ်ကအိၣ် ဘၣ်ဆၣ်န့ၣ် မ်တၢ်သ့ၣ်တဖၣ်အံၤန့ၣ် ပဒုးကဲထီၣ်လၢတၢ်ခွဲးတၢ်ယာ်, ပဒုးကဲထီၣ်တၢ်ခွဲးတၢ်ယာ်ဒီး ဆှၢပှၤဆူတၢ်မၤနၢၤသ့လီၤ. မ်အဃိဒီးတၢ်ကီတၢ်ခဲမ့ၢ်အိၣ်ဒၣ်ကယဲၢ်န့ၣ် လၢတၢ်ကီတၢ်ခဲအပူၤန့ၣ် တၢ်ခွဲးတၢ်ယာ်အိၣ်လီၤ. မ်အဝဲပကွၢ်က့ၤ လၢလံာ်စီဆှံပူၤန့ၣ် ပှၤယူဒၤဖိသ့ၣ်တဖၣ်အတၢ်လဲၤခီဖျိ, ပှၤယူဒၤဖိသ့ၣ်တဖၣ်အတၢ်လဲၤခီဖျိန့ၣ် ဘၣ်လဲၤ ဘၣ်တၢ်စိာ်မၢကဲကုၢ်အီၤလၢ ဘၤဘူလိၣ်, တမ့ၢ်တၢ်လၢအမုာ် အနံၣ်အလါအါမး, ဘၣ်ဆၣ်န့ၣ် ကစၢ်ယွၤကတဲာ်ကတီၤက့ၤတၢ်ခွဲးတၢ်ယာ်, ဖဲစီၤပၤကိရ့ၣ်ဒုးမၤနၢၤဘၤဘူလိၣ်န့ၣ် ပှၤယူဒၤဖိသ့ၣ်တဖၣ်န့ၣ် ဒိးန့ၢ်ဘၣ်က့ၤတၢ်ခွဲးတၢ်ယာ်လၢ ဟဲက့ၤဘၣ်က့ၤဆူ အတၢ်အိၣ်တၢ်ဆိးလီၢ် ကဘှီထီၣ်ဘၣ်က့ၤတၢ်လုၢ်ဟံၣ် ကဘှီထီၣ်ဘၣ်က့ၤဝ့ၢ်ခိၣ်ဒူ လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကစၢ်ယွၤကတဲာ်ကတီၤတၢ်ခွဲးတၢ်ယာ် ခီဖျိလၢစီၤပၤကိရ့ၣ်, နီၢ်နီၢ်စီၤပၤကိရ့ၣ်န့ၣ် တမ့ၢ်ပှၤလၢအဘါကစၢ်ယွၤအီၤမး, မ့ၢ်ဒၣ်ပှၤလၢအဘါတၢ်ဘူၣ်တၢ်ဘါအဂုၤအဂၤလီၤ. ဘၣ်ဆၣ်ဒီးကစၢ်ယွၤကတဲာ်ကတီၤတၢ်လၢစီၤပၤကိရ့ၣ်ဒီး ပှၤယူဒၤဖိသ့ၣ်တဖၣ်န့ၣ် ဟဲက့ၤဘၣ်က့ၤဆူအထံအကီၢ်န့ၣ်လီၤ. ပမ့ၢ်ကွၢ်က့ၤလၢပပှၤခရံာ်ဖိအဂီၢ်နီၤ တၢ်အိၣ်ဖှိၣ်တၢ်စံၣ်စိၤတဲစိၤသ့ၣ်တဖၣ်စ့ၢ်ကီးန့ၣ် မ့ၢ်ဒၣ်တၢ်ဒ်န့ၣ်လီၤ. ပကွၢ်က့ၤလၢတၢ်အိၣ်ဖှိၣ်လၢအဆိန့ၣ် တချုးလၢစီၤပၤ Constantine ကဲထီၣ်စီၤပၤန့ၣ် တၢ်အိၣ်ဖှိၣ်န့ၣ် ဘၣ်တၢ်မၤအၢမၤနးတစှၤန့ၢ်စီၤပၤအဂၤ 10 အိၣ်မး, စးလီၤလၢစီၤပၤနံရိၤ တဆီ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 န့ၣ် ပှၤခရံာ်ဖိဒၣ်န့ၣ် ဘၣ်တၢ်မၤအၢမၤနး, ဘၣ်ဆၣ်န့ၣ် တုၤစီၤပၤ Constantine ကဲထီၣ်က့ၤ ရိမ့ၤအစီၤပၤတဘီန့ၣ် အဝဲတဲလီၤအသးလၢပှၤခရံာ်ဖိအစီၤပၤ, အဃိန့ၣ် တၢ်မၤအၢမၤနးပှၤခရံာ်ဖိဒၣ်န့ၣ် ဆိကတီၢ်အသး, ဒီးဖဲအံၤန့ၣ် တၢ်အိၣ်ဖှိၣ်ဒၣ်န့ၣ် မၤန့ၢ်က့ၤတၢ်ခွဲးတၢ်ယာ်လီၤ. မ်ပမ့ၢ်ကွၢ်က့ၤစီၤပၤ Constantine န့ၣ် အဝဲကဲထီၣ်ပှၤခရံာ်ဖိနီၢ်နီၢ်ဧါ တနီၢ်နီၢ်ဧါဒုးတဲတဘၣ်, မ်တၢ်ကွဲးန့ၣ်ပာ်ဖျါလၢ ကသံအဆၢမးဒိးဘျၢထံန့ၣ်, တမံၤဂ့ၤတမံၤဂ့ၤန့ၣ် ကစၢ်ယွၤကတဲာ်ကတီၤတၢ်ခွဲးတၢ်ယာ် ခီဖျိလၢ Constantine အဃိဒီး ပှၤခရံာ်ဖိသ့ၣ်တဖၣ်န့ၣ် ဒိးန့ၢ်ဘၣ်က့ၤ တၢ်ခွဲးတၢ်ယာ်န့ၣ်လီၤ. အဃိဒီး ပဘၣ်စံးဘျုးကစၢ်ယွၤ မ့ၢ်လၢအကတဲာ်ကတီၤတၢ်ခွဲးတၢ်ယာ်လၢပဂီၢ်စ့ၢ်ကီးန့ၣ်လီၤ. မ့ၢ်ပဝဲတဂၤဘၣ်တဂၤ ပတၢ်အိၣ်မူစ့ၢ်ကီးန့ၣ် ပတၢ်လဲၤခီဖျိကအိၣ် ဘၣ်ဆၣ်ဒီးလၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကစၢ်ယွၤကတဲာ်ကတီၤတၢ်ခွဲးတၢ်ယာ်န့ၣ် ကအိၣ်ဝဲဒၣ်လီၤ. တၢ်သၢခါတခါန့ၣ်အိၣ်ဒၣ်စံးဘျုးယွၤလၢတၢ်ဆိၣ်ဂ့ၤတဖၣ်အဃိလီၤ. တၢ်ကီတၢ်ခဲသ့ၣ်တဖၣ်အိၣ်လီၤ. ဘၣ်ဆၣ်ဒီး အိၣ်စ့ၢ်ကီးဒီးတၢ်ခွဲးတၢ်ယာ်, တၢ်ခွဲးတၢ်ယာ်ဝဲန့ၣ်ပိာ်ထီၣ်အခံဒီးတၢ်ဆိၣ်ဂ့ၤလီၤ. မုၢ်ကထါစံးထီၣ်ပတြၢၤ 126 အဆၢဖိ 5, 6 န့ၣ်, ပှၤလၢအဖှံတၢ်အိၣ်ဒီးအမဲာ်ထံလီၤန့ၣ် ကကူၣ်တၢ်ဒီးတၢ်သးခုလီၤ. လဲၤဝဲဒီးလဲၤဝဲဒီးအမဲာ်ထံလီၤ, အိၣ်ဒီးဖှံတၢ်ချံန့ၣ် ဟဲက့ၤဝဲဒီးဟဲက့ၤဝဲ, ဒီးအသူၣ်ဖှံသးညီအိၣ်ဒီးအဘူးကဒိၣ်သ့ၣ်တဖၣ်န့ၣ်လီၤ. မ်တၢ်ဝဲန့ၣ်မ့ၢ်တၢ်လၢအပာ်ဖျါထီၣ်တၢ်ကီတၢ်ခဲ, တၢ်ခွဲးတၢ်ယာ်, ဒီးတၢ်ဆိၣ်ဂ့ၤလီၤ. မ်ပှၤကွဲးတၢ်တဂၤန့ၣ် ပာ်ဖျါထီၣ်ဝဲဒ်အံၤလီၤ. Blessings often come after perseverance, perseverance, perseverance မ်ယဖးအသံပြဲးဝဲတသ့န့ၣ်, မ်တၢ်ဆိၣ်ဂ့ၤန့ၣ် ဟဲဖဲပတူၢ်တၢ်ဂၢၢ်ဂၢၢ်ကျၢၤကျၢၤဝံၤအလီၢ်ခံန့ၣ်လီၤ. မ်တၢ်ကီတၢ်ခဲ ပတူၢ်အီၤ ဂၢၢ်ဂၢၢ်ကျၢၤကျၢၤဝံၤအလီၢ်ခံန့ၣ် တၢ်လၢပိာ်ထွဲထီၣ်အခံန့ၣ်မ့ၢ်ဒၣ် တၢ်ဆိၣ်ဂ့ၤန့ၣ်လီၤ. လံာ်ယၤကိာ်အဆၢဒိၣ် 1, 12 န့ၣ် တဲဝဲဒ်အံၤ, ပှၤလၢအဒိးတၢ်လ့ပစီန့ၣ် ဘၣ်တၢ်ဆိၣ်ဂ့ၤဝဲ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး ကန့ၢ်ဘၣ်တၢ်မူအခိၣ်သလုး လၢကစၢ်စံးပာ်လၢပှၤလၢအအဲၣ်အီၤတဖၣ်အဂီၢ်လီၤ. မ်တၢ်ကီတၢ်ခဲ, တၢ်ခွဲးတၢ်ယာ်, ဒီးတၢ်ဆိၣ်ဂ့ၤန့ၣ်လီၤ. မ်ကစၢ်ယွၤန့ၣ် တဘျီဘျီဆိၣ်ဂ့ၤပှၤ ကျဲလၢပတမုၢ်လၢ်အီၤ ကတဲာ်ကတီၤတၢ်လၢတၢ်ကီတၢ်ခဲ, ဒီးမၤအဝဲဒုးအိၣ်ထီၣ်တၢ်ခွဲးတၢ်ယာ် ဒိစီၤယိၤသး, မ်စီၤယိၤသးန့ၣ် မ့ၢ်ဘၣ်တဲန့ၣ် ဒီပုၢ်ဝဲၢ်သ့ၣ်စးဖးအီၤလီၤ. ဒီပုၢ်ဝဲၢ်သ့ၣ်စးဖးအီၤ ဆါလီၤဝဲဆူတခီထံတခီကီၢ်, တၢ်ဝဲအံၤမ့ၢ် တၢ်ကီတၢ်ခဲဖးဒိၣ်လီၤ. ဘၣ်ဆၣ်န့ၣ် ကစၢ်ယွၤကတဲာ်ကတီၤတၢ်လၢအဝဲအဂီၢ်ဒီး အဝဲကဲထီၣ်ဘၣ်စီၤပၤ ခံဂၤတဂၤန့ၣ်လီၤ. မ်အဃိဒီး တၢ်ခီၣ်ထံးန့ၣ် တၢ်စံးဘျုးယွၤလီၤ. မ်ပဘၣ်စံးဘျုးယွၤလၢတၢ်ကိးမံၤဒဲးအပူၤလီၤ. တၢ်ကီတၢ်ခဲသ့ၣ်တဖၣ်အိၣ် ဘၣ်ဆၣ်ဒီးမ်ဖဲန့ၣ် ကစၢ်ယွၤကတဲာ်ကတီၤစ့ၢ်ကီးတၢ်ခွဲးတၢ်ယာ် လၢပိာ်ထွဲထီၣ်အခံန့ၣ်မ့ၢ်ဒၣ် တၢ်ဆိၣ်ဂ့ၤလီၤ. တၢ်ဂ့ၢ်ဆူမဲာ်ညါတခါမ့ၢ်ဒၣ်လဲၤဆူညါလီၤ. မ်ပဘၣ်လဲၤဆူညါ ပစံးဘျုးယွၤဝံၤဒီး ဝံၤတမ့ၢ် မ်ပကဘၣ်လဲၤကဒီးဆူညါလံ. မ်တနံၤန့ၣ် ပဒိးန့ၢ်ဘၣ်တၢ်ခွဲးတၢ်ယာ် ဒီးဆူမဲာ်ညါတၢ်လၢပကဘၣ်မၤတၢ်သူၣ်ထီၣ်ဘှီထီၣ် မ်ပကဘၣ်မၤအီၤဒ်အံၤ. Brian Tracy မ့ၢ် အဝဲန့ၣ်သရၣ်ဒၣ်န့ၣ်တဲဝဲဒ်အံၤ, မၤဂ့ၤထီၣ် မၤဒိၣ်ထီၣ်တၢ်ပာ်သူၣ်ပာ်သးလၢအစံးဘျုးတၢ်တက့ၢ်. အိၣ်ဒီးတၢ်စံးဘျုးလၢတၢ်မၤအသးဒီးနၤခဲလၢာ်အဖီခိၣ်တက့ၢ်. ဒီးသ့ၣ်ညါနၢ်ပၢၢ်လၢခီၣ်ခါကိးခါဒဲးလၢနကထွဲထီၣ်အီၤဆူညါန့ၣ် မ့ၢ်ခီၣ်ခါလၢအယူာ်ဃီအသးဆူတၢ်မၤနၢၤလၢ အဂ့ၤန့ၢ်ဒိၣ်န့ၢ်ဆၢကတီၢ်ခဲအံၤတက့ၢ်. မ်ပကစံးဘျုးယွၤ ဒီးပကလဲၤဆူညါ, မ်ပကလဲၤဆူညါ, မ်ပတၢ်လဲၤဆူညါဝဲအံၤန့ၣ် ပဘၣ်နာ်လၢ ပကမၤန့ၢ်မၤနၢၤတၢ် ဂ့ၤန့ၢ်ဂ့ၤန့ၢ်အလီၢ်လီၤ. အဃိဒီးပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဒုန့ၣ် အဝဲပကဘၣ်လဲၤတၢ်လၢမတၤလဲၣ်. မ်မုၢ်ကထါစံးထီၣ်ပတြၢၤ 16 အဆၢဖိ 8 တဲဝဲလၢ ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီး ယတဟူသဝးဘၣ်. အခီပညီန့ၣ် ပတၢ်ဃုထၢလၢပကလဲၤတၢ်ခါဆူညါန့ၣ် ကဘၣ်မ့ၢ်ကစၢ်ယွၤန့ၣ်လီၤ. အဃိန့ၣ် ပမ့ၢ်ပာ်ယွၤ, ပမ့ၢ်ပာ်ကစၢ်ယွၤလၢပမဲာ်ညါ, ဒီးလဲၤတၢ်လၢကစၢ်ယွၤအဂံၢ်ဘါန့ၣ် ဖဲန့ၣ် ပကအိၣ်ဒီးတၢ်ဘျုးတၢ်ဖှိၣ်သ့ၣ်တဖၣ်လီၤ. မ်အဝဲတၢ်ဘျုးတၢ်ဖှိၣ်တနီၤဘၣ်နီၤ ဖဲယထံၣ်အီၤန့ၣ်, တၢန့ၣ် ပှၤလၢအပာ်ယွၤလၢအမဲာ်ညါန့ၣ် ထံၣ်ယွၤအတၢ်မၤဂ့ၤလၢတၢ်ကီတၢ်ခဲအပူၤဒၣ်လဲာ်လီၤ. တနံၤန့ၣ် ပမ့ၢ်လဲၤတၢ်လၢကစၢ်ယွၤအဂံၢ်ဘါ, ပမ့ၢ်ဒိးပၢပသးလၢကစၢ်ယွၤန့ၣ် တၢ်ကီတၢ်ခဲမ့ၢ်အိၣ်ဒၣ်ကယဲၢ်န့ၣ် အဝဲပကထံၣ်ကစၢ်ယွၤအတၢ်မၤဂ့ၤန့ၣ်လီၤ. တၢမိၤၡ့ အဆၢဒိၣ် 5 အဆၢဖိ 20 န့ၣ် တဲဝဲဒ်အံၤ, သုဝဲဒၣ်အံၤ သုကူၣ်ထီၣ်တၢ်အၢလၢယဂီၢ်လီၤ. မ့မ့ၢ်ယွၤကူၣ်ကဲထီၣ်အီၤလၢတၢ်ဂ့ၤ, ဒ်သိးအကမၤတၢ်ဒ်လၢမုၢ်မဆါတနံၤအသိး လၢအကဒုးမူဒံးပှၤဂီၢ်မုၢ်အါအါကလဲာ်အဂ့ၢ်လီၤ. အဝဲန့ၣ် အိၣ်ဒၣ်စီၤယိၤသးအတၢ်ကတိၤလီၤ. မုၢ်ကအမဲာ်ညါပတဲလၢစီၤယိၤသးန့ၣ် အဒီပုၢ်ဝဲၢ်ဒီးသ့ၣ်စးဖးအီၤ မ်ဆါလီၤအီၤ ဘၣ်ဆၣ်န့ၣ် တုၤဝဲကဲထီၣ်စီၤပၤခံဂၤတဂၤ ထံၣ်လိာ်သးလၢအဒီပုၢ်ဝဲၢ်န့ၣ် မ့ၢ်ဘၣ်တဲန့ၣ် အဝဲတထံၣ်အၢထံၣ်သီအဒီပုၢ်ဝဲၢ်, မ်ထံၣ်ဝဲလၢတၢ်အဂ့ၤတကပၤ, မ်သုကူၣ်ထီၣ်ယၤလၢတၢ်အၢနာ်သက့န့ၣ် ကစၢ်ယွၤပျိာ်လဲက့ၤလၢတၢ်ဂ့ၤလီၤ. အဃိန့ၣ် ပမ့ၢ်ပာ်ယွၤလၢပမဲာ်ညါ လဲၤတၢ်လၢကစၢ်ယွၤအဂံၢ်ဘါန့ၣ် မ်လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ပကထံၣ်ကစၢ်ယွၤအတၢ်မၤဂ့ၤန့ၣ်လီၤ. တၢ်ခံခါတခါ ပှၤလၢအပာ်ယွၤလၢအမဲာ်ညါန့ၣ် လၢတၢ်ကီတၢ်ခဲအပူၤဒၣ်လဲာ် သူၣ်ခုသးခုလီၤ. အဝဲအံၤန့ၣ် ထါစံးထီၣ်ပတြၢၤ 16 အဆၢဖိ 8, 9 န့ၣ် ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အအိၣ်လၢယစုထွဲဒီးယတဟူးသဝးဘၣ်. မၤသးဒ်န့ၣ်ဒီး ယသးသူၣ်ခုသးခု, ဒီးယလၤကပီၤသူၣ်ဖှံသးညီလီၤ. ယဖံးယညၣ်စ့ၢ်ကီးကအိၣ်ကဆိးလၢတၢ်မုၢ်လၢ်အပူၤလီၤ. ပမ့ၢ်ဖးဝဲလံာ်မၤတၢ်အဆၢဒိၣ် 16 အဆၢဖိ 16 တုၤလၢ 39 န့ၣ် အဝဲပာ်ဖျါဒီး စီၤပီလူးစီၤစံလၤ အဝဲသ့ၣ်တဖၣ်အတၢ်အိၣ်မူအတၢ်ကွၢ်ဆၢၣ်မဲာ်လီၤ. မ်အဝဲသ့ၣ်တဖၣ်န့ၣ် ဘၣ်တၢ်တ့ၢ်လီၤလၢဃိာ်ပူၤ, ဘၣ်ဆၣ်န့ၣ် မ်ဖဲန့ၣ် လံာ်စီဆှံပာ်ဖျါလၢမုၢ်နၤယိာ်အဆၢကတီၢ်န့ၣ် အဝဲသ့ၣ် သးဝံၣ်စံးထီၣ်ပတြၢၤယွၤကဲဝဲဒၣ်လီၤ. ဘၣ်မနုၤအဃိလဲၣ်န့ၣ် ပှၤသ့ၣ်တဖၣ်အံၤန့ၣ်မ့ၢ်လၢအလဲၤတၢ်လၢကစၢ်ယွၤ, ပာ်ယွၤလၢအမဲာ်ညါအဃိန့ၣ်လီၤ. တၢ်သၢခါတခါအံၤန့ၣ် ပှၤလၢအပာ်ယွၤလၢအမဲာ်ညါန့ၣ် ဂၢၢ်ကျၢၤလၢတၢ်နာ်အပူၤလီၤ. တနံၤန့ၣ် ပမ့ၢ်အိၣ်ဒီး ပမ့ၢ်လဲၤတၢ်လၢကစၢ်ယွၤနီၢ်နီၢ်ဧါန့ၣ် ဖဲအံၤန့ၣ် မ့ၢ်ဘၣ်တဲပကဂၢၢ်ကျၢၤလၢတၢ်နာ်လီၤ. ပကွၢ်က့ၤလၢတၢ်အိၣ်ဖှိၣ်အတၢ်စံၣ်စိၤတဲစိၤပူၤန့ၣ် စမူရနၤအတၢ်အိၣ်ဖှိၣ်သရၣ်ဒ်အမ့ၢ်ပိလံၤခးဒီးန့ၣ် ပှၤဝဲဒၣ်အံၤန့ၣ် လဲၤတၢ်လၢကစၢ်ယွၤ, ပာ်ကစၢ်ယွၤလၢအမဲာ်ညါအဃိန့ၣ် ဘၣ်သံဒၣ်လဲာ်န့ၣ် အဝဲသံဝဲဘူး. ခီပညီန့ၣ် ဂၢၢ်ကျၢၤလၢအတၢ်နာ်အပူၤလီၤ. ပိလံၤခးန့ၣ် အဝဲဘၣ်တၢ်ဖီၣ်အီၤ ဘၣ်တၢ်က့ၤစိာ်အီၤဆူဝ့ၢ်ရိမ့ၤ, ဒီးဖဲအံၤန့ၣ် ဘၣ်တၢ်မၢအီၤလၢပှၤ ပကတဲမးလၢပဒိၣ်ပပှၢ်ဒီး အတၢ်တဲလၢဆိၣ် နကစၢ်ခရံာ်န့ၣ် ဆိၣ်အၢအီၤ, ညိကွံာ်အီၤ, ဘၣ်ဆၣ်န့ၣ် တၢ်လၢအဝဲတဲအီၤန့ၣ် တဲဝဲ 86 နံၣ်အတီၢ်ပူၤ, ယမၤကစၢ်အံၤအတၢ်မၤလီၤ. တမၤကမၣ်ယၤနီတဘျီဘၣ်. ကစၢ်လၢတမၤကမၣ်ယၤနီတဘျီတဂၤန့ၣ် ယကမၤတရီတပါအီၤဒီးဆိၣ်အီၤဒ်လဲၣ်. လၢခံန့ၣ် အဝဲဘၣ်တၢ်ဃိသံအီၤလၢမ့ၣ်အူလီၤ. မ်ဘၣ်တၢ်ဒွဲၣ်သံအီၤလၢမ့ၣ်အူလီၤ. မ်ပှၤတဂၤအံၤန့ၣ် ပတဲလၢတၢ်အိၣ်ဖှိၣ်သရၣ်တဂၤအံၤန့ၣ် အဝဲလဲၤတၢ်လၢကစၢ်ယွၤ, မ်လဲၤတၢ်လၢကစၢ်ယွၤအဂံၢ်ဘါအဃိဒီး လၢခံ ဂၢၢ်ကျၢၤဝဲလၢအတၢ်နာ် မ်သံလၢအတၢ်နာ်အပူၤန့ၣ်လီၤ. မ်တၢ်လၢခံတခါန့ၣ် မ်ပှၤလၢအပာ်ယွၤလၢအမဲာ်ညါန့ၣ် မၤနၢၤတၢ်လီၤ. မ်တနံၤန့ၣ် ပတၢ်ဖံးသကိးမၤသကိးခါဆူညါမ့ၢ်နီၤ အဝဲစ့ၢ်ကီးန့ၣ် ပမ့ၢ်လဲၤတၢ်လၢကစၢ်ယွၤန့ၣ် ပမၤနၢၤတၢ်သပှၢ်တၢၢ်န့ၣ်လီၤ. မုၢ်ကထါစံးထီၣ်ပတြၢၤ 60:12 န့ၣ် တဲဝဲလၢပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်ဒီးယွၤလီၤ. ဒီးအဝဲဒၣ်ကယီၢ်တံၢ်ပဒုၣ်ပဒါလီၤ. ခီပညီန့ၣ် ကစၢ်ယွၤမ့ၢ်အိၣ်လၢပအိၣ်တခီန့ၣ် ပမၤနၢၤတၢ်သပှၢ်ကတၢၢ်န့ၣ်လီၤ. အဝဲပကသ့ၣ်နီၣ်ထီၣ်အံၤ စီၤဒၤဝံးလဲၤဒုးတၢ်လၢစီၤကၤလံယၤန့ၣ် မ်အဝဲလဲၤန့ၣ်တလဲၤလၢအဂံၢ်ဘါအီၤ, မ်လဲၤလၢကစၢ်ယွၤ, မ်အဝဲပာ်ယွၤလၢအမဲာ်ညါလဲၤဒုးတၢ်အဃိဒီး အဝဲမၤနၢၤလီၤ. မ်တၢ်ကတိၤလၢအဝဲကတိၤဖဲ 1 ၡမူၤအ့လး 17:45 န့ၣ် တဲဝဲဒ်အံၤ, နဟဲဆူယအိၣ်ဒီးနးဒီးဘီဒီးကတီၤလီၤ. မ့မ့ၢ်ယဲဒၣ်အံၤ ယဟဲဆူနအိၣ်လၢတၢ်သုးမုၢ်ဂီၢ်မုၢ်အယွၤအမံၤလီၤ. အဃိဒီးအဝဲမၤနၢၤစီၤကၤလံယၤန့ၣ်လီၤ. စံးဘျုးယွၤ, ပဘၣ်စံးဘျုးယွၤ ဒီးပဘၣ်လဲၤဆူညါလၢကစၢ်ယွၤအဂံၢ်ဘါလီၤ. မ်တၢ်ကတိၤလၢခံ မ်ခဲခါဆၢကတီၢ်အံၤန့ၣ် ပအိၣ်လၢတၢ်ဆၢကတီၢ် ပမ့ၢ်ဘၣ်တဲန့ၣ် ပအိၣ်လၢတၢ်ကီတၢ်ခဲအဆၢကတီၢ်လီၤ. မ်တၢ်ကွဲးဖိတခါန့ၣ် ပာ်ဖျါထီၣ်လၢ ပကကွၢ်ဆၢၣ်မဲာ်ဘၣ်နီၤ, ဒ်ပမ့ၢ်ခရံာ်ဖိသ့ၣ်တဖၣ်အသိးန့ၣ် ပကကွၢ်ဆၢၣ်မဲာ် တၢ်ကီတၢ်ခဲသ့ၣ်တဖၣ်ဒ်လဲၣ်. တၢ်တၢတခါတဲဝဲ နာ်ကစၢ်ယွၤအတၢ်ရဲၣ်တၢ်ကျဲၤတက့ၢ်. မ် trust in God's plan. ပဘၣ်နာ်ကစၢ်ယွၤအတၢ်ရဲၣ်တၢ်ကျဲၤလီၤ. မ်တနံၤန့ၣ် ပကမၤန့ၢ်တၢ်ခွဲးတၢ်ယာ်လၢ 7 နံၣ်အတီၢ်ပူၤ, ဘၣ်ဆၣ်န့ၣ်မ့ၢ်လၢ ပနာ်လၢကစၢ်ယွၤအတၢ်ရဲၣ်တၢ်ကျဲၤအဃိဒီး တနံၤန့ၣ် ကစၢ်ယွၤမၤလိကျဲမး ကစၢ်ယွၤကတဲာ်ကတီၤတၢ်အဂ့ၤကတၢၢ် ပဒိးန့ၢ်ဘၣ်တၢ်ခွဲးတၢ်ယာ်မးနီၤ. အဃိန့ၣ် တၢ်ကီတၢ်ခဲကအိၣ်လီၤ. ဘၣ်ဆၣ်န့ၣ် ပဘၣ်နာ်ကစၢ်ယွၤအတၢ်ရဲၣ်တၢ်ကျဲၤလီၤ. ကတိၤဒိ 3 အဆၢဖိ 5, 6 န့ၣ် သန့ၤနသးလၢယွၤလၢနသးဒီဖျၢၣ်ညါတက့ၢ်. ဒီးသုတသန့ၤနသးလၢနတၢ်ကူၣ်တၢ်ဆးဒၣ်နဲတဂ့ၤ. သ့ၣ်ညါယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိနကျဲလီၤ. တၢ်ခံခါတခါအံၤန့ၣ် တီဒီးယွၤလၢတၢ်ထုကဖၣ်မး, stay faithfully in prayer မး, တီဒီးယွၤလၢတၢ်ထုကဖၣ်. မ်မုၢ်ကပနၢ်ဟူဘၣ်မးအိၣ်မး တုၤတၢ်အိၣ်ဖှိၣ်ရိဖှိၣ်ကအိၣ်တဘီန့ၣ်, မ်တၢ်အိၣ်ဖှိၣ်အိၣ်ဒီးတၢ်ရဲၣ်တၢ်ကျဲၤလၢတၢ်ထုကဖၣ်လီၤ. ဝဲပပှၤခရံာ်ဖိသ့ၣ်တဖၣ်န့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ်အဆၢကတီၢ်န့ၣ်, မ်တၢ်လၢပမၤ, တၢ်လၢပဘၣ်မၤန့ၣ်မ့ၢ်ဒၣ် တၢ်ထုကဖၣ်လီၤ. မ်ပနာ်လၢ ကစၢ်ယွၤစံးဆၢပတၢ်ထုကဖၣ်အဃိလီၤ. ဖံလံးပံးအဆၢဒိၣ် 4, 6 န့ၣ်တဲဝဲလၢ သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ်လၢတၢ်ကိးမံၤဒဲးန့ၣ်လၢတၢ်ထုကဖၣ်, ဒီးလၢတၢ်ဃ့ကညးအိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်န့ၣ် ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်. တၢ်သၢမံၤတမံၤအံၤန့ၣ် သူၣ်စူၤသးစူၤတက့ၢ်. Be patient. မ်လၢ 7 နံၣ်အတီၢ်ပူၤ နဘၣ်သူၣ်စူၤသးစူၤန့ၣ် ပအဲၣ်ဒိးဘှီလီၤ ဃၣ်ဃၣ်အံၤ တၢ်ခွဲးတၢ်ယာ်တန့ၢ်နီတဘျီဘၣ်. ဘၣ်ဆၣ်န့ၣ် ပတဆိကတီၢ်ဧိၤ, မ့ၢ်လၢပသူၣ်စူၤသးစူၤအဃိန့ၣ် တကတီၢ်နၣ်ရံၣ်အံၤ ပဒိးန့ၢ်ဘၣ်တၢ်ခွဲးတၢ်ယာ်လံန့ၣ်လီၤ. ကတၢၢ်လၢကစၢ်ယွၤအဆၢကတီၢ်န့ၣ် ဘၣ်ကိးဘျီဒဲးလီၤ. ကစၢ်ယွၤအဆၢကတီၢ်လၢပဆၢကတီၢ်မၤတဒ်န့ၣ် အဃိန့ၣ် ကစၢ်ယွၤန့ၣ်တိာ်ပာ်လၢတနံၤအံၤ ကဟ့ၣ်ဝဲလီၤန့ၣ် ခဲအံၤကစၢ်ယွၤဟ့ၣ်ဝဲလီၤ. လံာ်ကလၤတံအဆၢဒိၣ် 6, 9 န့ၣ်တဲဝဲ, ပမၤတၢ်ဂ့ၤန့ၣ် မ်ပသုတလီၤဘှံးလီၤတီၤတဂ့ၤ. အဂ့ၢ်ဒ်အံၤ, ပမ့ၢ်တလီၤဘှံးဘၣ်ဒီး တုၤအမုၢ်အလါဘၣ်ဒီး ပကကူးတၢ်န့ၣ်လီၤ. တၢ်လၢခံကတၢၢ်တမံၤန့ၣ်မ့ၢ်ဒၣ် ဟံးဃာ်သးလၢအစံးထီၣ်ပတြၢၤတၢ်လီၤ. မ်တၢ်ကီတၢ်ခဲ ဒၣ်လဲာ်အပူၤန့ၣ် တဘျီဘျီန့ၣ် တၢ်ဂ့ၢ်အိၣ်ဝဲဒၣ်လၢပကဘၣ်စံးဘျုးယွၤလီၤ. အဃိန့ၣ် တၢ်ကီတၢ်ခဲမ့ၢ်အိၣ်ဒၣ်ကယဲၢ်န့ၣ် သးလၢအသ့စံးဘျုးတၢ်ဒုးန့ၣ် ကဘၣ်အိၣ်ဝဲဒၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်စံးဘျုးစံးဖှိၣ်ကစၢ်ယွၤဆီတလဲကွံာ်ပတၢ်ထံၣ်, ဒီးမၤစၢၤက့ၤပှၤဒ်သိးပကထံၣ်ကစၢ်ယွၤ မၤတၢ်အဂ့ၤကတၢၢ်လၢတၢ်ကီတၢ်ခဲအပူၤဒၣ်လဲာ်န့ၣ်လီၤ. အဃိဒီး အဝဲန့ၣ်မ့ၢ်ဒၣ် ပှၤကွဲးတၢ်တဂၤပာ်ဖျါလီၤ မ့ၢ်ပအိၣ်လၢတၢ်ကီတၢ်ခဲအဆၢကတီၢ်လီၤ. အဃိဒီးပကဘၣ်မ့ၢ်ပှၤသ့ၣ်တဖၣ်လၢအနာ်ကစၢ်ယွၤ အတၢ်သုးတၢ်ကျဲၤ, ပအိၣ်ဒီးတၢ်ထုကဖၣ်, ပအိၣ်ဒီးတၢ်သူၣ်စူၤသးစူၤ, အိၣ်ဒီးတၢ်စံးထီၣ်ပတြၢၤယွၤန့ၣ်လီၤ. မ် Mother Teresa တဲလၢ တၢ်မၤတၢ်စံးဘျုးစံးဖှိၣ်နီၢ်နီၢ်န့ၣ် မ့ၢ်တၢ်အိၣ်မူအိၣ်ဂဲၤဆူညါလၢ အသ့စံးဘျုးတၢ်န့ၣ်လီၤ. မ်တဲ The real celebration of Thanksgiving is Thanks-living. အဃိဒီး တနံၤန့ၣ် ပဆၢဂ့ၤဆၢဝါ ပစံးဘျုးစံးဖှိၣ်ကစၢ်ယွၤ ဒီးခဲမုၢ်ဆ့ၣ်စ့ၢ်ကီးန့ၣ် ပတဆိကတီၢ်ဘၣ်. ပကလဲၤတၢ်လၢပတၢ်အိၣ်မူလၢအသ့စံးဘျုးစံးထီၣ်ပတြၢၤကစၢ်ယွၤ, ဒီးမၤသကိးတၢ်လၢခါဆူညါလၢကစၢ်ယွၤ, ဒီးတၢ်လၢပမၤသ့ၣ်တဖၣ်န့ၣ် ကကဲထီၣ်လိၣ်ထီၣ်ဝဲဒၣ်န့ၣ် မ်အဝဲမ့ၢ် ပတၢ်ဟ့ၣ်ဂံၢ်ဟ့ၣ်ဘါလိာ်သး ဒီးပတၢ်ဆၢဂ့ၤဆၢဝါလိာ်သးလၢတကတီၢ်နၣ်ရံၣ်အံၤန့ၣ်လီၤ. မ်ယွၤဆိၣ်ဂ့ၤက့ၤ ပဝဲကိးဂၤဒဲးတက့ၢ်. တၢ်ဘျုး.